ဂီၤညါပကဖးသကိးလံာ်စီဆှံကစၢ်ထီၣ်, ယအဲၣ်ဒိးဒုးသ့ၣ်ညါနၤလၢထီဘိထီဘိန့ၣ် ကစၢ်ယွၤကွၢ်လီၤတၢ်, ကစၢ်ယွၤမဲာ်ချံကွၢ်လီၤတၢ်လၢဟီၣ်ခိၣ်ဝးဝး လူၤဃုကွၢ်ဝဲဒၣ်ပှၤတကလုာ်, ပှၤတကလုာ်အံၤန့ၣ် ဖျါထီၣ်ဖဲလံာ်ယိၤဟၣ်ခိၣ် 4 ဆၢဖိ 23 တုၤလၢ 24, မ့မ့ၢ်အဆၢကတီၢ်နၣ်ရံၣ်ကဘၣ်ဝဲဒီး ဘၣ်ခဲကနံၣ်အံၤဒၣ်လဲာ် ဖဲပှၤလၢအဘူၣ်ထီၣ်ဘါထီၣ်တၢ်နီၢ်နီၢ်တဖၣ် ကဘူၣ်ထီၣ်ဘါထီၣ်ပၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီလီၤ. အဂ့ၢ်ဒ်အံၤ, ပၢ်ယွၤအဲၣ်ဒိးပှၤလၢအဘူၣ်ထီၣ်ဘါထီၣ်အီၤဒ်န့ၣ်အသိးတဖၣ်လီၤ. ပၢ်ယွၤလူၤဃုဝဲနီၤ အဝဲဒၣ် they are the kind of worshippers the Father seek လၢကလီၤဝါကျိာ်န့ၣ် ခီပညီ ပှၤလၢဘူၣ်ထီၣ်ဘါထီၣ်တၢ်တကလုာ်အံၤန့ၣ်န့ၣ် မ့ၢ်ပှၤတကလုာ်လၢ ပၢ်ကစၢ်ယွၤလူၤဃုကွၢ်, လူၤဃုကွၢ်မ့ၢ်ပှၤအိၣ်ယၤ, ပှၤဖဲလဲၣ်တဂၤလဲၣ်လၢမ့ၢ်ပှၤကါအံၤတကလုာ်, တၢ်လီၢ်ဖဲလဲၣ်တတီၤလဲၣ်လၢ ပှၤဟဲဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး ဒီးတၢ်မ့ၢ်တၢ်တီ, နီၢ်တဘျီခီပလဲၤလၢသရိာ်ပ ဆၢထၢၣ်သးဝံၣ်တၢ်, ပလဲၤရူးလံာ်စီဆှံ ပကနၣ်တၢ်ကစီၣ်နာ်က့ၤ ဘၣ်သ့ၣ်သ့ၣ်ပသးကအိၣ်လၢတၢ်ချၢ, မ့ၢ်နၣ်ရံၣ်ကဘၣ်ဆံးလဲၣ်, ယကဘၣ်က့ၤဆံးလဲၣ်, ဒီးကစဲးခံ ဘါယွၤဝံၤလီၤဒီး ဘၣ်လဲၤမၤကဆှီတၢ်ဒံးဒီး ပသး ခီပညီ ပဟဲလၢသူၣ်လၢသးယၤနီၤ, တဘျီတခီၣ် ပလဲၤဆ့ၣ်နီၤလၢသရိာ်န့ၣ် ပသးအိၣ်လၢတၢ်ဂီၤမူခွဲး, ပကွၢ်တၢ်ဂီၤမူလၢမနၤ, ပလဲၤဆ့ၣ်နီၤဘါယွၤနာ်က့ၤ ပကွၢ်လီၤပ phone, ပကွၢ်လီၤ Facebook, မ့ၢ်ပှၤဆှၢန့ၢ်ယၤ message အိၣ်မတၤလဲၣ်, ဒီးအန့ၣ်န့ၣ် ပသးအိၣ်လၢတၢ်အဂၤနီၤ, တဘျီခီၣ်ပဆ့ၣ်နီၤဆ့ၣ်နီၤ ပသးလဲၤတဒၢတဒၢ, သးအိၣ်တၢ်ဂ့ၢ်တၢ်ကျိၤလၢအဂၤနီၤ, တၢ်ယန့ၣ်ကဲထီၣ်သးအိၣ်နီၤ လၢတၢ် လၢပလဲၤဘူၣ်ထီၣ်ဘါထီၣ်ကစၢ်ယွၤဆၢကတီၢ်နီၤ, ယကတဲနၢ်ပၢၢ်အါထီၣ်တနီၤဘၣ်ဃးဒီး တၢ်ဘူၣ်ထီၣ်ဘါထီၣ်န့ၣ် အခီပညီကလဲၣ်နီၤ, ဖဲဆၢဖိ 24 န့ၣ် ကစၢ်ယွၤမ့ၢ်သူၣ်မ့ၢ်သး, ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ် ဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသးဒီးလၢတၢ်မ့ၢ်တၢ်တီလီၤ. ကဲ ပကတဲအါထီၣ်ကယီကယီနီၤ, ဖဲလံာ် Genesis 1 မိၤၡ့, 1 မိၤၡ့ခိၣ် 22 ဆၢဖိ 5 နီၤ, ဘၣ်ဃးဒီးတၢ်ကတိၤလၢ worship တၢ်ကတိၤလၢတၢ်ဘူၣ်ထီၣ်ဘါထီၣ်န့ၣ်န့ၣ်, အဝဲဒၣ်တၢ်ဘူၣ်ထီၣ်ဘါထီၣ်န့ၣ်လၢကလီၤဝါကျိာ်န့ၣ် ကိးဝဲဒၣ် worship နီၤ, worship န့ၣ် ဘၣ်တၢ်ထံၣ်န့ၢ်အီၤဆိကတၢၢ်လၢလံာ်စီဆှံပူၤဖဲ တၢ်ကတိၤတဖျၢၣ်အံၤန့ၣ် လၢ worship လၢမ့ၢ်ဒၣ်တၢ်ဘူၣ်ထီၣ်ဘါထီၣ်န့ၣ် ဘၣ်တၢ်ထံၣ်န့ၢ်အီၤဆိကတၢၢ်လၢလံာ်စီဆှံပူၤဖဲ စီၤအၤဘြၤဟၣ်နီၤ, ဖဲ 1 မိၤၡ့ခိၣ် 22 ဆၢဖိ 5 န့ၣ်, ဆၢကတီၢ်ဖဲန့ၣ်အခါန့ၣ် စီၤအၤဘြၤဟၣ် ကလဲၤဘၣ်လဲၤလုၢ်ထီၣ်အဖိနီၤ, ကစၢ်ယွၤမၤကွၢ်အီၤနီၤ, ပှၤလၢ ပှၤစူၢ်နာ်ဖိသီလၢတ န့ၢ်ဖးလံာ်စီဆှံတုၤတၢ်တတီၤအံၤဘၣ်န့ၣ် ယဒုးသ့ၣ်ညါနၤလၢ ကစၢ်ယွၤမၤကွၢ်အီၤမ့ၢ် အဟ့ၣ်လီၤအဖိကကဲယၤနီၤ, လုၢ်ထီၣ်အဖိကကဲယၤနီၤ, တမ့ၢ်လၢကစၢ်ယွၤအဲၣ်ဒိးမၢအဖိသံဘၣ်နီၤ. အဃိန့ၣ်ဖဲန့ၣ် အဝဲဒၣ်စီၤအၤဘြၤဟၣ်တဲဝဲဒၣ်ဒ်လဲၣ်, တဲဝဲဒၣ် တုၤနုၤတစု စီၤအၤဘြၤဟၣ်စံးဘၣ်အခ့အပှၤတဖၣ်, အိၣ်သုဝဲဖဲအံၤဃုာ်ဒီးကသ့ၣ်ယီၤတက့ၢ်. ဖိသၣ်ပိာ်ခွါဒီးယဲဒၣ်အံၤ, ခီပညီယဖိခွါဒီးယၤ, ပကလဲၤဆူန့ၣ် ဖဲန့ၣ်ဒီး ဘူၣ်တၢ်ဘါတၢ်ဝံၤ, လၢကလီၤကျိာ်န့ၣ် we will worship ပကဘူၣ်ထီၣ်ဘါထီၣ် worship ဘၣ်တၢ်ထံၣ်န့ၢ်ဆိကတၢၢ်ဖဲ 1 မိၤၡ့ခိၣ် 22 ဆၢဖိ 5 ဖဲအံၤ, then we will come back ဝံၤဒီးပကဟဲက့ၤ, ပကဟဲက့ၤ, ပကဟဲက့ၤဆူသုအိၣ်, we will come back to you. အဃိန့ၣ် တၢ်ဘူၣ်ထီၣ်ဘါထီၣ် တၢ်ကတိၤလၢ worship တဖျၢၣ်အံၤန့ၣ် ပတဲကိးနံၤဒဲးကိးနံၤဒဲးလီၤ ထီဘိလီၤနီၤ, အဝဲဒၣ် ပကလဲၤဘါယွၤ, ပကလဲၤဘါယွၤ, ပကလဲၤဘူၣ်ထီၣ်ဘါထီၣ်ယွၤ, ပကလဲၤဘူၣ်ထီၣ်ဘါထီၣ်ယွၤ. ဘၣ်ဆၣ်ဒီးတၢ်ကတိၤလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤ worship တၢ်ကတိၤတဖျၢၣ်အံၤန့ၣ်န့ၣ် လၢအခီၣ်ထံးခီၣ်ဘိန့ၣ်န့ၣ် ပကက့ၤတဲ လၢဖဲ 1 မိၤၡ့ 22 ဆၢဖိ 5 န့ၣ်န့ၣ် ပကက့ၤတဲအါထီၣ် ပကလဲၤ worship ဖဲမ့မ့ၢ်လၢစီၤအၤဘြၤဟၣ်တဲဒၣ် ယကလဲၤဘူၣ်ထီၣ်ဘါထီၣ်, နမ့ၢ်ကနၣ်မ့ၢ်ထံန့ၣ် တဲ ယဖိခွါဒီးယၤနီၤ, ဖိသၣ်ပိာ်ခွါဒီးယဲဒၣ်အံၤ ယကလဲၤဆူန့ၣ်, ဒီးဖဲန့ၣ်ဘူၣ်ထီၣ်ဘါထီၣ်တၢ်ဝံၤဒီး ယကဟဲက့ၤဆူသုအိၣ်လီၤ. ခီပညီလဲၤဘူၣ်ထီၣ်ဘါထီၣ်တဘျီညါအံၤန့ၣ်န့ၣ် တၢ်ဂ့ၢ်မိၢ်ပှၢ်လၢအကျါထံၣ်န့ၣ် ပၣ်ဃုာ်ဒီးမတၤလဲၣ်, လၢစီၤအၤဘြၤဟၣ်အဂီၢ်န့ၣ် ပၣ်ဃုာ်ဒီးဘၣ်ဟ့ၣ်လီၤကွံာ်အဖိခွါ အဝဲဒၣ် ကလီၤဝါကျိာ်ကိးဝဲဒၣ် sacrifice, sacrifice န့ၣ် ခီပညီ ဟ့ၣ်လီၤ, ဟ့ၣ်ကွံာ်တၢ်, ဟ့ၣ်ကွံာ်တၢ်တခါခါ. အဃိန့ၣ် တၢ်ဘၣ်ဃးဒီးတၢ်ဘူၣ်ထီၣ်ဘါထီၣ် ဆိတၢ်တဘျီလၢလံာ်စီဆှံပူၤန့ၣ်န့ၣ် ဘၣ်ထွဲဒၣ်ဒီးလၢဘၣ်ဟ့ၣ်ကွံာ်တၢ်, ဘၣ်လုၢ်ထီၣ်ကွံာ်တၢ်တခါခါ. ဘျီဒုန့ၣ် ဘူၣ်ထီၣ်ဘါထီၣ်ဘျီဒုန့ၣ် ယကဟဲက့ၤဆူသုအိၣ် စီၤအၤဘြၤဟၣ်တဲဝဲန့ၣ်. အဃိန့ၣ် ဖဲပလဲၤလၢသရိာ် ပလဲၤဘူၣ်ထီၣ်ဘါထီၣ်ကစၢ်ယွၤန့ၣ်န့ၣ် ပဟ့ၣ်ကွံာ်တၢ်, ပဟ့ၣ်ကွံာ်တၢ် အဝဲဒၣ် ပဟ့ၣ်အဒိ ပဟ့ၣ်ထီၣ်ဝဲဒၣ်ပတၢ်, ပလုၢ်ဟ့ၣ်ထီၣ်တၢ်လုၢ်ထီၣ်လၢပတၢ်သးဝံၣ်စံးထီၣ်ပတြၢၤကစၢ်ယွၤ, ပဟ့ၣ်ကွံာ်ဝဲဒၣ်ပတၢ်ဆၢကတီၢ်လၢတၢ်တဘျီညါအံၤအဂီၢ်. တဘျီတခီၣ်လၢသရိာ်ပူၤန့ၣ် ပှၤတနီၤ လဲၤတ့ၢ်သရိာ်အနံၣ် 20 ဘျီဒုညီနုၢ်န့ၣ်န့ၣ် လီၢ်ဆ့ၣ်နီၤဖဲတၢ်မဲာ်ညါတကျိၤန့ၣ် အဝဲကဲထီၣ်အလီၢ်လံ, အဆ့ၣ်နီၤဖဲန့ၣ်ထီဘိလီၤ ကိးနွံဒဲး ကိးနွံဒဲး. ဘျီဒုဘၣ်တနံၤဘၣ်လၢပှၤစူၢ်နာ်တၢ်ဖိသီအိၣ်တဂၤ တသ့ၣ်ညါတၢ်ခိၣ်တၢ်ခံဒီး ဟဲတုၤဆိလၢအမဲာ်ညါလၢလဲၤဆ့ၣ်နီၤဘၣ်လၢလီၢ်ဆ့ၣ်နီၤတဖျၢၣ်န့ၣ်, အန့ၣ်ဘျီဒု အဝဲဟဲပၢၢ်ထီၣ်လၢခံလၢထံၣ်လၢဒု မဲာ်သၣ်လီၤစဲၤတၢ်ဂ့ၤန့ၣ်လၢဒု အဝဲဒၣ် တၢ်တနံၤဒီတနံၤန့ၣ် တူၢ်ဘၣ်ဝဲတမုာ်ဘၣ် ဟဲဘါယွၤနာ်က့ လၢသးအိၣ်န့ၣ် ပှၤတဂၤန့ၣ် ဟဲဂုာ်န့ၢ်ယလီၢ်ဆ့ၣ်နီၤ တၢ်ဝဲန့ၣ်ယလီၢ်ယလီၢ်, နတသ့ၣ်ညါယၤ ယအိၣ်ဖဲသရိာ်တဖျၢၣ် ယဟ့ၣ်တိၢ်မၤဘူၣ်အနံၣ် ပှဲၤဆံပှဲၤဆံ ပှၤပာ်ယၤလၢတၢ်အိၣ်ဖှိၣ်သးပှၢ် ယလီၢ်ဆ့ၣ်နီၤအိၣ်ဖဲန့ၣ် ဘၣ်သ့ၣ်သ့ၣ်တတဲထီၣ်ဝဲဘၣ် နလၢသးပူၤန့ၣ် အိၣ်ဝဲန့ၣ်. အဃိန့ၣ် ဟ့ၣ်ထီၣ်လုၢ်ထီၣ် နဟဲဘူၣ်ထီၣ်ဘါကစၢ်ယွၤ နဟဲလၢသရိာ်န့ၣ် တမ့ၢ်လၢ နဟဲဟံးန့ၢ်တၢ် အကဲတၢ်လၢနဂီၢ်တမ့ၢ်ဘၣ်. နဘၣ်ဟ့ၣ်ထီၣ် နဟဲပှၤကိးန့ၣ် နဟဲလုၢ်ထီၣ် ဟဲဟ့ၣ်ထီၣ်တၢ်ဆူကစၢ်ယွၤအအိၣ်. အဃိန့ၣ် တၢ်ပာ်သးမ့ၢ်အိၣ်န့ၣ်န့ၣ် တမ့ၢ်တၢ်ဘူၣ်ထီၣ်ဘါကစၢ်ယွၤလၢအမ့ၢ်အတီဘၣ်. တဘျီတခီၣ် အဝဲဒၣ်အကဲ sacrifice တၢ်လုၢ်ထီၣ်တၢ်ဟ့ၣ်ထီၣ် ဒ်သိးတဘျီတခီၣ် ဟဲသးဝံၣ်တၢ်, ဟဲသးဝံၣ်တၢ်လၢဒု ဝံၤတၢ်လီၢ်ခံလၢဒု က့ၤလၢ ဘါယွၤဝံၤလၢက့ၤလၢကျဲလၢဒု တဲထွဲလၢ တနွံညါအံၤ ပှၤတသးဝံၣ်တၢ်သးဝံၣ်တယုၢ်န့ၣ်ဘၣ်လဲၣ်, ကျဲးစၢးကရၢတရဲၣ်လီၤတၢ်သးဝံၣ်ယုၢ်န့ၣ်ဘၣ်လဲၣ်, ယသးဝံၣ်မုာ်တၢ်တယုၢ်န့ၣ်ဒီး အတဘၣ်ဃးတနၤဘၣ်. ဖဲနဟဲခါန့ၣ်န့ၣ် နဟ့ၣ်ထီၣ်နလုၢ်ထီၣ် နဟ့ၣ်ထီၣ်တၢ်ဆူကစၢ်ယွၤ, တဘၣ်ဃးလၢနၤ ပှၤကဘၣ်ဟဲလုၢ်ထီၣ်လၢနၤ ဟဲဟ့ၣ်ထီၣ်နၤ, ပှၤခီဖျိလၢနၤအဃိ ပှၤကဘၣ်သးဝံၣ်တၢ်တယုၢ်န့ၣ် လၢအက့ၤဘၣ်ထွဲက့ၤလၢနၤဧါ, အတဘၣ်ထွဲလၢနၤဘၣ်, ဘၣ်ထွဲဒီးကစၢ်ယွၤ. ပှၤကိးဒဲးဟဲဘူၣ်ထီၣ်ဘါထီၣ်ကစၢ်ယွၤန့ၣ် တၢ်ပာ်သးမ့ၢ်အိၣ်ယကန့ၣ် ကိးဂၤဒဲးန့ၣ်န့ၣ် ကကဲဒၣ်တၢ်လုၢ်ထီၣ်လၢတုၤထီၣ်လၢ အဝဲဒၣ် ကစၢ်ယွၤအအိၣ် တၢ်ခဲလၢာ်န့ၣ်န့ၣ် ဘၣ်ဃးဒီးကစၢ်ယွၤ. ဒ်သိးစီၤအၤဘြၤဟၣ်န့ၣ် အဝဲတဲဝဲဒၣ် ယၤဒီးယဖိခွါပကလဲၤ ခီပညီကလဲၤလုၢ်ထီၣ်ဖိခွါ ကလဲၤဟ့ၣ်ထီၣ်, တဘၣ်ဃးဒီးစီၤအၤဘြၤဟၣ်ဘၣ် ဘၣ်ဃးလၢကစၢ်ယွၤ, လၢယကဘူၣ်ထီၣ်ဘါထီၣ်လၢယကဟဲက့ၤလီၤဒၣ်က့ၤ. နဲနဲတမံၤဃီလီၤ နဟဲကိးနုာ်ဒီး နဟဲလၢသရိာ်မ့ၢ်ဂ့ၤ ကိးနံၤဒဲးလၢနတၢ်အိၣ်မူပူၤမ့ၢ်ဂ့ၤ လၢ အန့ၣ်န့ၣ် နအိၣ်မူ worship ကစၢ်ယွၤန့ၣ်န့ၣ် တမ့ၢ်ထဲလဲၤလၢသရိာ်တနွံဘျီ လၢနတၢ်အိၣ်မူကိးနံၤဒဲး နတၢ်စံးတၢ်ကတိၤခဲလၢာ်ခဲဆ့န့ၣ်န့ၣ် နဟ့ၣ်ထီၣ်နလုၢ်ထီၣ် ဒ်သိးလၢကစၢ်ယွၤကဒိးန့ၢ်တၢ်လၤကပီၤယၤ နလဲၤရဲၣ်လီၤသး လၢနကလဲၤဟံးန့ၢ်တၢ်အီၣ်, ပှၤရဲၣ်လီၤသးဖးထီကံ, မကၠီမကၠါပှၤအိၣ်တဂၤဟဲ ခီတဲာ်လၢနမဲာ်ညါ, ဟဲအိၣ်ဒီးတဲာ်လၢနမဲာ်ညါ ဟဲဂုာ်န့ၢ်လီၢ်နမဲာ်ညါ, နဲနကသးထီၣ်တၢ်, နယီဒုနဟ့ၣ်ထီၣ်နလုၢ်ထီၣ်, ကစၢ်ယ့ၣ်ၡူးခရံာ်ပာ်တီၢ်အလီၢ်ဆ့ၣ်နီၤ လၢမူခိၣ်ကဲဟဲလီၤအုၣ်က့ၤခီၣ်က့ၤပှၤ, ဝဲနာ်က့ ပပာ်တီၢ်ပလီၢ် ပခီပညီ ပဟ့ၣ်န့ၢ်ဝဲဒၣ်ပှၤတဂၤအလီၢ် လဲၤဒၣ်ဝဲ, ဒီးအန့ၣ်န့ၣ် လီၣ်ဖျါထီၣ်ဝဲဒၣ် အန့ၣ်လၢပှၤထံၣ်နတၢ်အိၣ်မူ လၢပှၤသ့ၣ်ညါနကဲဝဲခရံာ်ဖိလၢကစၢ်ယွၤဒိးန့ၢ်ဘၣ်တၢ်လၤကပီၤ, နဖျါလီၤဆီန့ၢ်ပှၤဂၤ, နတဖျါအံကၠူၣ်အံန့ၣ်ဘၣ်, နတဖျါသးဖုၣ်ဘၣ်, နဖျါနံၤကမှံထီဘိ, နဖျါ positive, နကတိၤတၢ်မတၤ တထံၣ်နၢ်ဟူတၢ်ကဒူးကဒ့နီတဘျီဘျီ, နဖျါဂၢၢ်ဂၢၢ်, နဖျါလီၤလၢပှၤတူၢ်ဘၣ်လၢပှၤအဲၣ်ဒိးဟဲအိၣ်ဘူးဒီးနၤ, တမ့ၢ်လၢပှၤတဂၤပၢၢ်အီၤ ယကဘၣ်စံၣ်ဖးထီလီၤ ပှၤဂၤဒုးအိၣ်ကၠီအိၣ်ဘူးဒီးယံာ်ယံာ်တန့ၢ်ဘၣ်. ခီပညီတၢ်ဘူၣ်ထီၣ်ဘါလၢအမ့ၢ်အတီန့ၣ်န့ၣ် ကိးနံၤဒဲးကိးနံၤဒဲးန့ၣ်န့ၣ် ပဟ့ၣ်ထီၣ်ပလုၢ်ထီၣ်လၢကစၢ်ယွၤကဲယၤ, ပအိၣ်မူကိးနံၤဒဲးန့ၣ်န့ၣ် အဝဲဒၣ် ပပျဲဝဲဒၣ်ခိၣ်ဃၢၤဟဲ ဟီၣ်ခိၣ်ချၢအံၤဟဲကျဲကျီဘၣ်အၢဘၣ်သီ ဃုာ်တပှၤမ့ၢ် ပကဲထီၣ်တၢ်ကပီၤ ပအိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ အကဲဒ်သိးတၢ်ပတဲလဲၣ် ယဟ့ၣ်နၤဒိဒ်သိး နသးထီၣ်ဝဲဒၣ်ပှၤတဂၤအံၤ လၢအဟဲခီတဲာ် ဟဲဖျးနၤလၢဟဲဂုာ် ဟဲဟံးန့ၢ်တၢ်အီၣ်လၢနမဲာ်ညါ နဟီဒီး ကစၢ်ယွၤတဲနၤလၢ တၢ်ဟ့ၣ်န့ၣ်န့ၣ် ဂ့ၤဒိၣ်န့ၢ်ဒံးတၢ်ဒိးန့ၢ်. အဃိန့ၣ် ကစၢ်ယွၤကလုၢ်ကထါတထံၣ်အံၤန့ၣ် နဟ့ၣ်ထီၣ်န့ၢ်ဧါ, ကဲသိးတၢ်လုၢ်ထီၣ်တခါ, ခီပညီနမၤမ့ၢ်န့ၢ်န့ၣ်န့ၣ် မ့ၢ်ဒၣ်တၢ် ဘူၣ်ထီၣ်ဘါထီၣ်ကစၢ်ယွၤ လၢနတၢ်အိၣ်မူပူၤတနံၤဘၣ်တနံၤ တနံၤဘၣ်တနံၤ, အဝဲ ယကဖးဖဲလံာ်ယၤကိာ်ခိၣ် 1 ဆၢဖိ 27 န့ၣ် တဲဒၣ် တၢ်လၢပၢ်ကစၢ်ယွၤ ပာ်ဝဲလၢအမ့ၢ်တၢ်အကဆှီ ဒီးတၢ်ဘူၣ်တၢ်ဘါနီၢ်နီၢ်, တၢ်ဘူၣ်တၢ်ဘါလၢကစၢ်ယွၤတူၢ်လိာ်ဝဲ ဒီးပာ်ပနီၣ်ဝဲလၢမ့ၢ်တၢ်ဘူၣ်တၢ်ဘါလၢအစီအဆှံနီၤ pure လၢအကဆှီ and faultless ဒီးတကမူၤကမၣ်နီတမံၤဘၣ်န့ၣ်န့ၣ် မ့ၢ်မတၤလဲၣ်တဲဒၣ်, နီၢ်နီၢ်န့ၣ်မ့ၢ်ဝဲ တၢ်အံးက့ၤကွၢ်က့ၤဖိၣ်ဃဲဒီးမုၣ်ကမဲတဖၣ် လၢအတၢ်နးတၢ်ဖှီၣ်အပူၤ, ဒီးတၢ်ပၢၤလီၤက့ၤပသး ဒ်သိးပသုတဘၣ်တၢ်မၤဘၣ်အၢပှၤလၢဟီၣ်ခိၣ်အဃံးကမူၣ်တဖၣ်တဂ့ၤအဂီၢ်န့ၣ်လီၤ. သုထံၣ်ဧါ. တၢ်ဘူၣ်ထီၣ်ဘါထီၣ်ကစၢ်ယွၤနီၢ်နီၢ် လၢအမ့ၢ်အတီလၢအကဆှီ လၢပၢ်ကစၢ်ယွၤတူၢ်လိာ်ဝဲ, အါစုအါဘျီပဆိကမိၣ်လီၤလီၤလၢပလဲၤသးဝံၣ်စံးထီၣ်ပတြၢၤ ပလဲၤချံးလီၤခီၣ်, ပလဲၤချံးလီၤခီၣ်ဘါထုကဖၣ်, ပလဲၤတနွံတဘျီလၢသရိာ် အါစုအါဘျီပဆိကမိၣ်ကန့ၣ်, ဘၣ်ဆၣ်ဒီးတမ့ၢ်ကန့ၣ် တဲဒၣ်ဖဲန့ၣ် မ့ၢ်ဝဲဒၣ်ဒ်လဲၣ် မ့ၢ်ဒၣ်တၢ်အံးက့ၤကွၢ်က့ၤဖိၣ်ဃဲဒီးမုၣ်ကမဲတဖၣ် လၢနတၢ်အိၣ်မူပူၤန့ၣ် တၢ်အံးက့ၤကွၢ်က့ၤဖိၣ်ဃဲမုၣ်ကမဲ, နလဲၤဟးအိၣ်သကိးဖိၣ်ဃဲမုၣ်ကမဲဧါ, နကွၢ် လၢနခိၣ်နဃၢၤ နလူၤဃုကွၢ်ဆိကမိၣ်ထံၣ်ဘၣ်မ့ၢ်အိၣ်တဂၤဂၤဧါလၢနသ့ၣ်ညါ, ဒီးတၢ်လၢနမၤစၢၤသ့ နယူာ်ဟီၣ်စု ဒီးမၤစၢၤ အိၣ်ဧါ, တၢ်လၢနမၤသ့ လၢတၢ်လၢကျိၣ်လၢစ့မ့ၢ်ဂ့ၤ လၢတၢ်စံးတၢ်ကတိၤတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, လၢဂံၢ်လၢဘါမ့ၢ်ဂ့ၤ, လဲၤဟးအိၣ်သကိး လဲၤဘါထုကဖၣ်, လဲၤဘါထုကဖၣ်န့ၣ်အီၤ, လဲၤဘူၣ်ထီၣ်ဘါထီၣ်ကစၢ်ယွၤတပူၤဃီ, နဟ့ၣ်ဂံၢ်ဟ့ၣ်ဘါအီၤလၢနတၢ်ကတိၤ, ဘၣ်သ့ၣ်သ့ၣ် ဟဲလၢသရိာ်အသိလ့ၣ်တအိၣ်ဘၣ် နလဲၤကၠိအီၤ, အချံတအိၣ်ဘၣ် နလဲၤတီအီၤ, ဘၣ်သ့ၣ်သ့ၣ်အလိၣ်လဲၤထီၣ်လၢထးခီ နဲနကဲပှၤနီၣ်ချံ ဒီး ကွၢ်အီၤ ပှၤတဂၤဖိၣ်ဃဲမုၣ်ကမဲအီၤ မ့ၢ်ကန့ၣ် ယတထၢအီၤစ့ဘၣ်, ဒိးဒၣ်ဝဲအီၤ, ပှၤဂၤယကထၢအီၤစ့န့ၣ် ဖိၣ်ဃဲမုၣ်ကမဲ ယတထၢအီၤစ့ဘၣ်, ပျဲဒိးအခီလီၢ်လီၢ်, တၢ်လၢနမၤသ့ အိၣ်ဒီဒူၣ်, နလဲၤဃုအီၣ်တၢ်လၢပှၢ်ပူၤ နန့ၢ်တၢ်မံၤလၤ, တၢ်ဒိးတၢ်လၣ်, ကံကူဒီး ပိာ်ဖီဝါမတၤ နသးအိၣ်ထီၣ်လၢ ဖိၣ်ဃဲမုၣ်ကမဲဒၢးအိၣ်ဖဲန့ၣ်တဖျၢၣ် ယဟဲက့ၤ တဟါညါအံၤ ယဟဲက့ၤဖၠးဘၣ်ဒီး ယကပာ်တီၢ်န့ၢ်အီၤ တၢ်ဒိးတၢ်လၣ်တစဲးဖိ ကုာ်လၢထၢတစဲးဖိ, ဘီၣ်တစဲးဖိ, ညၣ်တဘိ တၢ်ဝဲန့ၣ်မ့ၢ်တၢ်လၢပၢ်ကစၢ်ယွၤလူၤဃုကွၢ်ဝဲ, အိၣ်လၢပၢ်ကစၢ်ယွၤအိၣ်လၢမူခိၣ်န့ၣ် လူၤဃုကွၢ်ပှၤကါအံၤတကလုာ် ပှၤလၢဘူၣ်ထီၣ်ဘါထီၣ် တၢ်လၢအနီၢ်နီၢ်လၢအမ့ၢ်အတီ လၢသူၣ်လၢသး, ကစၢ်ယွၤလူၤဃုကွၢ်ကန့ၣ် ဖဲတဲဝဲ တၢ်ဘူၣ်တၢ်ဘါလၢကစၢ်ယွၤတူၢ်လိာ်ဝဲ ဖဲလံာ်ယၤကိာ် 1 ဆၢဖိ 27 န့ၣ် မ့ၢ်တၢ်လၢတၢ်အံးက့ၤကွၢ်က့ၤဖိၣ်ဃဲမုၣ်ကမဲတဖၣ်အီၤ, အဃိန့ၣ် ပာ်သူၣ်ပာ်သးအါထီၣ်ဒီးတၢ်ဂ့ၢ်တထံၣ် ဘျၢဒုး လၢတၢ်နးတၢ်ဖှီၣ်အပူၤဒီး ခံထံၣ်တထံၣ်န့ၣ် တဲဒၣ်တၢ်ပၢၤလီၤက့ၤပသးဒ်သိး ပသုတဘၣ်တၢ်မၤဘၣ်အၢပှၤလၢဟီၣ်ခိၣ်အဃံးအမူးတဖၣ်တဂ့ၤအဂီၢ်န့ၣ်လီၤ. ဖဲန့ၣ် ခံထံၣ်တထံၣ်န့ၣ်န့ၣ် ပကဘၣ်ပျဲကစၢ်ယွၤကလုၢ်ကထါကျၢၢ်ဘၢပှၤ ပကဘၣ်အိၣ်မူဒံး ပကဘၣ်ဖျါအိၣ်မူဒ်သိးကစၢ်ယွၤကလုၢ်ကထါ, တမ့ၢ်ဖျါဒ်သိးလၢဟီၣ်ခိၣ်အကမူၣ်ဃံးဃူး ဟဲကျၢၢ်ဘၢပှၤ ဟဲကးဘၢလၢ ပဖျါလီၤဂာ်ကျဲကျီအံၤဒီး ပဖျါကျဲကျီအံၤဒီးဟီၣ်ခိၣ်ကမူၣ်ဃံးဃူးဘၣ်. အခီပညီဒ်လဲၣ်, ဟီၣ်ခိၣ်ကမူၣ်ဃံးဃူးဖဲန့ၣ် ယကတဲပျးသု အဘူးကတၢၢ်မုၢ်မဆါတနံၤညါအံၤန့ၣ် လီၤပျံၤကတၢၢ်လီၤ, လီၤဘၣ်ယိၣ်ကတၢၢ်, အန့ၣ် ပကဲဝဲဒၣ် ကစၢ်ယ့ၣ်ၡူးခရံာ်အခၢၣ်စးလၢဟီၣ်ခိၣ်ချၢအံၤန့ၣ် ပမ့ၢ်တကဲထီၣ်တၢ်ကပီၤ ဒီးပမ့ၢ်တသိၣ်လိဝဲဒၣ်ပဖိဘၣ်န့ၣ်န့ၣ် ပမ့ၢ်အိၣ်ဂၢၢ်ဂၢၢ် ဒီးမၤတၢ်နီတမံၤ လဲၤမၤတၢ်ဟဲက့ၤ လဲၤမၤတၢ်ဟဲက့ၤ တနွံတဘျီလဲၤလၢသရိာ် ဒီးအါန့ၢ်န့ၣ် ပတမၤနီတမံၤဘၣ်န့ၣ်န့ၣ် နဟ့ၣ်တၢ်ခွဲးတၢ်ယာ်လၢ မုၣ်ကီၤလံၢ်မၤတၢ်ဃူဃူလီၤ. နဟ့ၣ်တၢ်ခွဲးတၢ်ယာ်လၢဟီၣ်ခိၣ်ကမိၣ်ဃံးဃူးန့ၣ်န့ၣ် ဟဲနုာ်လီၤလၢနဖိန့ၣ်လံ. ဟဲနုာ်လီၤကျဲဒ်လဲၣ် မုၢ်မဆါတနံၤညါအံၤ နမ့ၢ်တသိၣ်လိနဖိဘၣ် လၢတၢ်မ့ၢ်တၢ်တီဘၣ်န့ၣ်န့ၣ် ဟီၣ်ခိၣ်ကသိၣ်လိနဖိလီၤ. နဖိလဲၤလၢကၠိ တၢ်သိၣ်လိသီလိလၢဟဲလၢဟီၣ်ခိၣ် တၢ်ထံၣ်တပၤ နုာ်လီၤ နုာ်လီၤ နုာ်လီၤလၢနဖိ. နပျဲနဖိကွၢ်တၢ်အိၣ်မူကိးနံၤဒဲး ကိးနံၤဒဲး တၢ်အိၣ်မူခိၣ်ခဲအံၤန့ၣ် အိၣ်မတၤလီၤ သိၣ်လိနဖိလၢနီၢ်ဆံးခါန့ၣ်န့ၣ် လၢတၢ်အိၣ်မူခိၣ်န့ၣ် အိၣ်ဒီးပှၤသးက့ၣ်လိာ်သး ပှၤတဲအီၣ်လိာ်သးဂ့ၢ် ပှၤခွါဂဲၤဒိမုၣ်ဂဲၤဒိ စးလဲၤမုၣ်စးလဲၤခွါနာ်ဂ့ၤန့ၣ် မ့ၢ်တဲန့ၣ်န့ၣ် ကတိၤတၢ်မၤသး တမ့ၢ်ကတိၤတၢ်တီတီယံၤဘၣ်နီၤ မၤသးအဲၣ်ဒိးကတိၤပလဲၤလိာ်သးဂၤစဲးဂၤစဲး ကလံၣ်အီၣ်လိာ်သးတဂၤတစဲးတဂၤတစဲး တၢ်ဒ်န့ၣ် စးထီၣ်သိၣ်လိနဖိလၢနီၢ်ဆံးခါလံ. ဟီၣ်ခိၣ်တၢ်သိၣ်လိလဲၤလဲၤလီၤတၢ်ဝဲန့ၣ် ခဲခဲလၢဒုးအိၣ်ဝဲဒီးလၢတၢ်အိၣ်မူခိၣ်ခဲအါဒီးလၢတၢ်ဆိၣ်တၢ်ထုတၢ် တၢ်ကိးပသူလိာ်သး တၢ်န့ၣ် နအိၣ်ကန့ၣ် အိၣ်ဒ်သိးသိဖိမၤနၢ်ဖိလိၤလိၤ န နတဟူးထီၣ်ဒ်သိးပှၤသုးဖိတဂၤဘၣ်. နကဖီၣ်လီၤနမူဒါ နကမၤ နကဒုးဒိၣ်နဖိ ကလဲၣ်ကလဲၣ် နအိၣ်လၢတၢ်မံခ့မံသပ့ၤဒံးလီၤ. နတဖုသံနီၣ်ထီၣ်နီတဘျီဒံးဘၣ် နအိၣ်ဝဲကန့ၣ်န့ၣ် ဘၣ်ဆၣ်ဒီးလၢနဖိန့ၣ်န့ၣ် နဖိနလံၤန့ၣ်န့ၣ် ဟီၣ်ခိၣ်တၢ်ကမိၣ်ဃံးဃူးဖဲန့ၣ် နုာ်လီၤတံၢ်လီၤ နတပာ်သးဘၣ်. ဒီးတၢ်အိၣ်မူခိၣ် လၢတၢ်အိၣ်မူပူၤနာ်ဂ့ၤန့ၣ် အိၣ်ဒီး အဝဲဒၣ် တၢ်ကူကၤလၢတဘံၣ်တဘၢနီၤ ထံၣ်လိာ်သးခံသီသၢသီ အဝဲဒၣ်မံဃုာ်လိာ်သးလံ. ဒီးတၢ်တဒူၣ်အံၤန့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်လၢဒ်န့ၣ် နမ့ၢ်တပလီၢ်သးဘၣ်န့ၣ် အဝဲဒၣ် နလၢဒုးဖိသၣ်တဂၤ မၤလိန့ၢ်အီၤ သးမ့ၢ်ဒိၣ်ထီၣ်ကဲလၢဒုး ဒိၣ်ထီၣ်ညီနုၢ်ယၤလံ ထံၣ်ဧါ လၢဒုးအီၤ ဒီးပှၤဟီၣ်ခိၣ်မၤမၤဝဲကဲလီၤဒီး သးကမၤယကဲလီၤဒီး အန့ၣ်န့ၣ် ခီပညီ ပာ်အဲၣ်တီတဂၤ ဒီးအိၣ်ဃုာ်အီဃုာ် အဝဲဒၣ် လဲၤထံၣ်လိာ်သး မံဃုာ်လိာ်သး ဝံၤလၢဒုးပာ်တီ လဲၤပာ်အဲၣ်တီဒီးတဂၤဒီး ထံၣ်လိာ်သး မံဃုာ်လိာ်သး ပာ်တီ လဲၤကန့ၣ် တၢ်ပှၤလၢ Hollywood တၢ်အိၣ်မူခိၣ်လၢ ပကွၢ်လၢကိၤလၤဝါခိၣ်န့ၣ် မၤသးယကန့ၣ်ဒီး အန့ၣ်လၢဒုး ဒိၣ်ထီၣ်ညီနုၢ်ကဲဒီး မၤယကန့ၣ် လၢယံာ်ထီၣ်ယံာ်ထီၣ်လၢဒုးမတၤလူၤပိာ်ထွဲလီၤ အဘၣ်ဖံးဘၣ်ညၣ်မုာ်မ့ၢ်န့ၣ် နာ်က့ဟီဒုးတၢ်ပိာ်ထွဲဟီဒုး တၢ်ဆိၣ်ဃီၣ် curse curse တၢ်ဆိၣ်ဃီၣ်လူၤပိာ်ထွဲဝဲဒၣ် အန့ၣ်န့ၣ် ပှၤလၢမၤတၢ်ယဲအံၤ တိၢ်နီၣ်ထီဘိလၢ ပကဲပှၤဟီၣ်ခိၣ်ဖိန့ၣ် ကစၢ်ယွၤဟ့ၣ်ပှၤ free will ကစၢ်ယွၤဟ့ၣ်ပှၤ တၢ်ဆၢတဲာ်လၢ ပနီၢ်ကစၢ်ဒၣ်ဝဲတဂၤတဂၤ လၢပဆၢတဲာ်သ့ ကစၢ်ယွၤတမၤဆူၣ်ပှၤဘၣ်. နကစၢ်ယွၤဟ့ၣ်ပှၤတၢ်မ့ၢ်တၢ်တီအကလုၢ်အကထါ လၢကနဲၣ်ပှၤကျဲ ယွၤသးစီဆှံကစၢ်မၤစၢၤပှၤ ကဒုးမူထီၣ်ဝဲဒၣ်ကစၢ်ယွၤကလုၢ်ကထါလၢပပူၤ ဒုးကပီၤထီၣ်ပသး ဒုးကပီၤထီၣ်ပမဲာ်ချံ ဒုးသးဘၣ်အၢပှၤဟီၣ်ခိၣ်ကမိၣ်ဃံးဃူးတဒူၣ်အံၤ. နမ့ၢ်ကျဲးစၢးလၢနကစၢ်ဂံၢ်ဘါနမၤတန့ၢ်ဘၣ်. နလိၣ်ဘၣ်ယွၤသးစီဆှံစိကမီၤ နီၢ်ကီၢ်ကီၢ် နကဘၣ်ဆီၣ်လီၤသး နကဘၣ်ဃ့ ပှၤလၢဆီၣ်လီၤသးန့ၣ် အဝဲဒၣ် ကစၢ်ယွၤဘျုးဖှိၣ် အိၣ်ဒီးတၢ်အိၣ်မူပူၤအါ, လံာ်စီဆှံပူၤသုသ့ၣ်ညါလီၤ ပှၤလၢပာ်ထီၣ်ထီသးန့ၣ် ကစၢ်ယွၤကဆီၣ်လီၤ, ကစၢ်ယွၤကဆီၣ်လီၤ, မ့မ့ၢ်ပှၤလၢဆီၣ်လီၤသးန့ၣ် ကစၢ်ယွၤဘျုးဖှိၣ်အိၣ်ဒီး အဃိန့ၣ် ပမ့ၢ်ကဲပှၤလၢ ပာ်ထီၣ်ထီသး ကိးနံၤဒဲး, ကိးနံၤဒဲး မ့ၢ်ဘၣ်ဃုထၢပာ်ထီၣ်ထီသးဒီးဆီၣ်လီၤသးန့ၣ် ယဲယကမၤလၢဆီၣ်လီၤသးတခါ, ယမ့ၢ်ပာ်လီၤသးလၢ ယနၢ်ပၢၢ်လံာ်စီဆှံလၢကၠီလံ ယသ့ၣ်ညါလၢကၠီလံ နလိၣ်ဟဲတဲယၤလၢၤဘၣ်, ယကမၤယဲလီၤ ယကလဲၤ, ကန့ၣ်ဘၣ်ယဆိကမိၣ်ယတပာ်ဘၣ်, ယဲယကမၤလၢဆီၣ်လီၤသးတပာ် ယကမၤလၢ နၢ်ဖိလိၤလိၤ ကဲဖိသၣ် သိဖိလၢအနၢ်လိၤ ကစၢ်ယွၤတဲယၤလဲၣ်ဒီးကန့ၣ် ကစၢ်ယွၤလုၢ်ကထါတဲယၤလဲၣ်ဒီးကန့ၣ်, အဃိန့ၣ် အိၣ်မူလၢ ပအိၣ်မူလၢတၢ်ဆီၣ်လီၤသး ဒီးတၢ်တူၢ်လိာ်ဝဲဒၣ် ယွၤသးစီဆှံ စိကမီၤတၢ်မၤစၢၤ, တမ့ၢ်လၢ ဖးလၢကစၢ်ဝံၤလၢ ကျဲးစၢး ဆီလဲလၢကစၢ်ဂံၢ်ဘါတမ့ၢ်ယန့ၣ်ဘၣ်. အဃိန့ၣ်ဒ်သိး ကစၢ်ယွၤလုၢ်ကထါကမူထီၣ်လၢပပူၤ ပအိၣ်မူကပှဲၤဒီးတၢ်မနုၤ ပအိၣ်မူကကပီၤထီၣ်လၢဟီၣ်ခိၣ်ချၢအံၤ ကဲထီၣ်တၢ်ကပီၤနီၢ်ကီၢ်ကီၢ် ပဖိပလံၤထံၣ်ဝဲန့ၣ် ဖျါလီၤဆီန့ၢ်ဟီၣ်ခိၣ်ချၢ တဖျါဝဲဒၣ်လၢ ဟီၣ်ခိၣ်ကမိၣ်ဃံးဃူး ဟဲကျဲကျီတပှၤတန့ၢ်နီတစဲးဘၣ်န့ၣ်န့ၣ် ဖးလီၤလံာ်စီဆှံတခါလီၤတန့ၢ်ဘၣ်. ဖးကနၣ်ကစၢ်ယွၤကလုၢ်ကထါ ကနၣ်ဝဲဒၣ် သရၣ်လၢကစၢ်ယွၤဒုးအိၣ်ထီၣ်လၢကဘၣ်သိၣ်လိလံာ်စီဆှံ, ဒီးတကးဒံးဘၣ်န့ၣ်န့ၣ် လၢနလဲၤခီပတာ်တန့ၢ်နီတစဲးဘၣ်န့ၣ်န့ၣ် နလိၣ်ဒိးသန့ၤသးဒီး ယွၤသးစီဆှံစိကမီၤ လၢအကဆီတလဲနၤ အကဒုးမူထီၣ်ဝဲဒၣ်ကစၢ်ယွၤကလုၢ်ကထါလၢ နဖးနကနၣ် ဒုးကဲထီၣ်တၢ်နီၢ်ကီၢ်ကီၢ်လၢနပူၤဒီးအဂံၢ်စဲၤလီၤယိာ်ထီၣ်ယိာ်ထီၣ်လၢနသးပူၤ, ဒီးမူထီၣ်ဒီးနဆီတလဲထီၣ်, ဒီးတၢ်ဟီၣ်ခိၣ်ကမူၣ်ဃံးဃုာ်ဟဲဘၣ်နၤတန့ၢ်နီတစဲးဘၣ်န့ၣ်န့ၣ် နဘၣ်သန့ၤသးဒီးယွၤသးစီဆှံစိကမီၤလၢလၢပှဲၤပှဲၤလီၤ. ဖဲဖဲအံၤ အဃိန့ၣ် ဖဲအံၤတဲဒၣ် တၢ်ပၢၤလီၤက့ၤပသး ဒ်သိးပသုတဘၣ်တၢ်မၤဘၣ်အၢပှၤလၢဟီၣ်ခိၣ်အဃံၣ်အမူးတဖၣ်တဂ့ၤအဂီၢ်န့ၣ်လီၤန့ၣ် ယဟ့ၣ်တၢ်အဒိတနီၤလၢပတဲမ့ၢ်ကဖဲန့ၣ် ယဆၢလၢပကနၢ်ပၢၢ်ဂ့ၤဒိၣ်ထီၣ်ဒီး ပာ်သူၣ်ပာ်သးကၠီၣ်မဲာ်ကၠီၣ်နါအါထီၣ်, ဒီးတၢ်ဟ့ၣ်ဂံၢ်ဟ့ၣ်ဘါ တၢ်သိၣ်လိဖိလၢဂ့ၤကတၢၢ်, ဒ်သိးအကကဲထီၣ်ပှၤလၢ ပၣ်ဃုာ်လၢပှၤဖဲဖဲအံၤလၢကစၢ်ယွၤလူၤဃုကွၢ်ဝဲ, ပှၤလၢဘူၣ်ထီၣ်ဘါကစၢ် ဘၣ်ထီၣ်ကစၢ်ယွၤလၢတၢ်မ့ၢ်တၢ်တီန့ၣ်န့ၣ် ဟီၣ်ခိၣ်မူၣ်ဃံးဃုာ်သုတကဲဘူးအီၤတဂ့ၤန့ၣ်, တၢ်လၢပသိၣ်လိပဖိဂ့ၤကတၢၢ်န့ၣ်န့ၣ် ပအိၣ်မူပျးအီၤ, တဲတခါတန့ၢ်ဘၣ် ပဘၣ်အိၣ်မူပျးအီၤ, အဝဲအလဲၤလၢတၢ်ချၢန့ၣ်န့ၣ် အနၢ်ဟူတၢ် ပှၤကတိၤတၢ်လီၤဆီတမျိုး, ပှၤတၢ်ပာ်သူၣ်ပာ်သးတမျိုး, အဟဲက့ၤလၢဒၢးအနၢ်ဟီဒီးအတူၢ်ဘၣ်ဒီးဝဲတမျိုး, အလဲၤလၢဟီၣ်ခိၣ်န့ၣ် တူၢ်ဘၣ်ထဲလီၤလၢ ပှၤအဲၣ်လီၤပှၤကစၢ်သး, ပှၤလူၤဂုာ်ဝဲဒၣ်လၢကစၢ်ဂီၢ်, ပှၤသးတစူၤလိာ်သးဘၣ်, ပှၤဆီၣ်လိာ်သးတကဲဘၣ်, ပှၤပျၢ်လိာ်သးတၢ်ကမၣ်တကဲဘၣ်, ပှၤကိးဃၣ်လိာ်သး, ပှၤဆိၣ်တၢ်ထုတၢ်, ပှၤကတိၤတၢ်လၢဒ်သိး တၢ်ကတိၤ pervert တၢ်ကတိၤလီၤနံၤဒ်သိးလၢအဘၣ်အၢ, တၢ်ကတိၤဘၣ်အၢဒ်န့ၣ်, ဘၣ်ဆၣ်ဒီးတုၤလၢဟဲက့ၤတုၤလၢဒၢးအီၤဒီး လီၤဆီတမျိုး, မိၢ်ပၢ်ခံဂၤကတိၤတၢ်သီတမျိုး, မိၢ်ပၢ်ခံဂၤထံၣ်ဖီၣ်လိာ်သးစုမးမး, လၢတၢ်ဖီမ့ၤလီၢ်ဆီလီၤစၢၤလိာ်သး တၢ်ဒိးတၢ်လၣ်မတၤတနံၤတအ့, ဖဲဖီတၢ်ဃါအိးထီၣ်ဃုာ်ဒီး တၢ်ဟီတရၣ် အိးထီၣ်ဃုာ်ဒီးကစၢ်ယွၤကလုၢ်ကထါ ကစၢ်ယွၤတၢ်သးဝံၣ် ကွၢ်မိၢ်ပၢ်ခံဂၤအံၤနံၤအ့နီၤ တကိးဃၣ်လိာ်သးနီတဘျီဘၣ် တဆိၣ်တၢ်ထုတၢ်နီတဘျီဘၣ် ဖီဟုဖီဂၤလိာ်သး, ဒီးကတိၤဟ့ၣ်ဂံၢ်ဟ့ၣ်ဘါလိာ်သးထီဘိလီၤ. ကွၢ်မိၢ်ပၢ်ခံဂၤအံၤဒီးအ့ဒီး အဝဲဒၣ်ဖဲမဟါ ကါဘၣ် accident ဒီး ကါတဲာ်ဘၣ်ဝဲဒၣ် အန့ၣ်န့ၣ် ဂၢၤကပၤတစဲး, ဒီးကွၢ်ဒီးတၢ်မိၢ်ပၢ်ခံဂၤဒီး တကိးဃၣ်လိာ်သးလဲၣ်, တသးထီၣ်လိာ်သးလဲၣ်, နံၤထီၣ် စံးထီၣ်ပတြၢၤထီၣ်ကစၢ်ယွၤထီၣ် ဟ့ၣ်ဂံၢ်ဟ့ၣ်ဘါလိာ်သးလၢ တလိၣ်ဘၣ်, ဘၣ်စံးဘျုးကစၢ်ယွၤလၢပာ်မူပှၤ, နမ့ၢ်တဘၣ်ဒိဘၣ်ထံးဘၣ်န့ၣ် ဘၣ်အါလီၤကါန့ၣ်န့ၣ် လဲၤဘှီအံၤသ့လီၤ ကစၢ်ယွၤဟ့ၣ်အါထီၣ်အံၤပှၤစ့သ့လီၤ. ဖိထံၣ်တၢ်ဒ်အံၤ ဘျီန့ၣ် အစးထီၣ် အပလၢၢ်ဝဲဒၣ်တၢ်လီၤဆီ ပလၢၢ်ဘၣ်ဒၣ်ကစၢ်ယွၤလၤကပီၤလၢ အိၣ်ဝဲဒၣ်လၢဒၢးတဖျၢၣ်အံၤအပူၤ, ဒီးဟဲခီဖျိမိၢ်ပၢ်တၢ်အိၣ်မူပူၤ အါထီၣ်အါထီၣ်အါထီၣ်, ဒီး အန့ၣ်ဘျီဒုန့ၣ်န့ၣ် ဖိတဂၤအံၤန့ၣ်န့ၣ် မုၢ်တနံၤနာ်က့န့ၣ်န့ၣ် အဝဲဒၣ် ခီဖျိလၢမိၢ်ပၢ် သိၣ်လိသီလိအီၤ ကတဲာ်ကတီၤ ကစၢ်ယွၤအဟ့ၣ်လီၤနၤဖိလံၤန့ၣ်န့ၣ် အဝဲ အနာ်အီၤန့ၢ်နၤ, ဒီးအဟ့ၣ်နၤတၢ်ခွဲးတၢ်ယာ် အကဲဒၣ်တၢ်ခွဲးတၢ်ယာ်လၢနကဒုးဒိၣ်ထီၣ်ဝဲဒၣ်ဖိသၣ်ဝဲအံၤနီၤ တၢ်ဆၢကတီၢ်အိၣ် 18 နံၣ် လၢအနံၣ် 20 တချုးလၢဖိသၣ်ဂၤအံၤ ဒိၣ်ထီၣ်ဒီးဆီဟံၣ်ဆီဃီ, နကသူၣ်ထီၣ်ဖိဝဲဒ်လဲၣ်, နကဒုးလဲၢ်ထီၣ်ကစၢ်ယွၤဘီမုၢ်လၢဟီၣ်ခိၣ်ချၢအံၤဒ်လဲၣ်. ကစၢ်ယွၤဘီမုၢ် the kingdom of God ကစၢ်ယွၤဘီမုၢ်န့ၣ်န့ၣ် နထံၣ်အီၤတဖျါ အအိၣ်လၢပပူၤ အိၣ်လၢပှၤသးပူၤတဂၤတဂၤတဂၤ, ခီ နသိၣ်လိနဒုးဒိၣ်ထီၣ်နဖိ, ဒီးနဖိတူၢ်လိာ်ကစၢ်ယွၤ, တူၢ်လိာ်ကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်အဘီမုၢ်ဟဲဆီလီၤသးလၢအသးပူၤ, ဒီးအသးပူၤန့ၣ် ကစၢ်ယ့ၣ်ၡူးခရံာ်အဘီမုၢ်အိၣ်ဖဲအသးပူၤ, ကစၢ်ယ့ၣ်ၡူးခရံာ်ဘီမုၢ်အီၤဒုးမတၤလီၤ, တၢ်အဒိတၢ်န့ၣ် တၢ်အဲၣ်, တၢ်အဲၣ်အိၣ်လၢသးပူၤ, အဝဲဘျီဒုန့ၣ်န့ၣ် လဲၤပြၢထီၣ်ဂၤဒီးတဆီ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 , နဆိကမိၣ်ပှၤကိးဂၤဒဲးလၢကစၢ်ယ့ၣ်ၡူးခရံာ်အဘီမုၢ်အိၣ်လၢအသးပူၤန့ၣ်န့ၣ် လီၤလၢနဖိ, နဖိဒိၣ်ထီၣ်တဆီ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  နဖိယဲၢ်ဂၤ, ဘၣ်သ့ၣ်နဖိအကျါတဂၤန့ၣ် ကလဲၤကဲဝဲဒၣ် အန့ၣ်န့ၣ် စံၣ်ညီၣ်ကွီၢ် lawyer ပှၤလၢထုးထီၣ်တၢ်သိၣ်တၢ်သီလၢထံလၢကီၢ်တပၤ, အဝဲတဂၤန့ၣ်န့ၣ် လဲၤကဲကသံၣ်သရၣ်, အဝဲန့ၣ် လဲၤကဲဝဲဒၣ် မုၣ်ဂဲၤဒိခွါဂဲၤဒိနီၤ, အဝဲဒၣ်ဒါရၣ်နီၤ, မင်းသား မင်းသမီး လၢတၢ်အိၣ်မူခွဲးပူၤနီၤ, အန့ၣ်ဘျီဒီး စးထီၣ်လဲၤကဲထီၣ်တၢ်ကပီၤတတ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 ီၤ လၢပှၤလၢတၢ်ချၢလၢသ့ၣ်ညါကစၢ်ယွၤ ဒံးဘၣ်ထံၣ်လီၤဝဲဒီး လၢဘၣ်ကူဘၣ်ဂာ်ဒီးတဆီဒီး လၢပြၣ်ထီၣ်ပြၣ်ထီၣ်နီၤ, ကစၢ်ယွၤ ကစၢ်ယ့ၣ်ၡူးခရံာ်အဘီအမုၢ်န့ၣ်န့ၣ် ပြၣ်ထီၣ်ယၤန့ၣ် စးထီၣ်ဆိလၢနၤနၤလၢနကဲဒၣ်မိၢ်ပၢ်လီၤ, နကဒုးအိၣ်ထီၣ် နကဒုးသူၣ်ထီၣ် မ့ၢ်ဘၣ်ဒုးနကပျဲဟီၣ်ခိၣ်ကမူၣ်ဃံးဃုာ် ဟဲကျၢၢ်ဘၢ နကစၢ်, အန့ၣ်လၢနဲန နတၢ်အိၣ်မူသုးကဲပဝဲတၢ်စံးတၢ်ကတိၤ တၢ်အီၣ်တၢ်အီခဲလၢာ်န့ၣ် လီၤဂာ်ဒိၣ်ထီၣ်ဟီၣ်ခိၣ်ချၢ ဟီၣ်ခိၣ်ချၢ ဟီၣ်ခိၣ်ချၢ, တၢ်ပာ်သူၣ်ပာ်သး လီၤဂာ်ဒိၣ်ထီၣ်ဟီၣ်ခိၣ်ချၢ, အန့ၣ်လၢဘၣ်ကူလီၤဒီးလၢနဖိတဆီဒီး လၢနဖိဒိၣ်လၢကျဲကျီကဒီးဟီၣ်ခိၣ်မူၣ်ဃံးဃုာ်ဒီး အန့ၣ်လၢတကဲထီၣ်တၢ်ဘူၣ်တၢ်ဘါလၢအမ့ၢ်အတီလၢၤဘၣ်, အဝဲ အန့ၣ်န့ၣ် ကစၢ်ယွၤလူၤတဲဒၣ်တၢ်ဘူၣ်တၢ်ဘါလၢအမ့ၢ်အတီန့ၣ် အဝဲဒၣ်တၢ်ပၢလီၤက့ၤပသး ဒ်သိးပသုတဘၣ်တၢ်မၤဘၣ်အၢပှၤလၢဟီၣ်ခိၣ်အဃံးကမူၣ်တဖၣ်အဂ့ၢ်နီၤ. လၢသးပ့ၤနီၣ်တဂ့ၤနီၤ, လၢမုၢ်အဂၤထံးန့ၣ် တဲဝဲဒၣ်တၢ်အံးက့ၤကွၢ်က့ၤဖိၣ်ဃဲဒီးမုၣ်ကမဲတဖၣ် လၢအတၢ်နးတၢ်ဖှီၣ်အပူၤ, တၢ်ဝဲန့ၣ်န့ၣ် ပာ်သူၣ်ပာ်သးထီဘိ မ့ၢ်ဝဲဒၣ်တၢ်ဘူၣ်တၢ်ဘါလၢအမ့ၢ်အတီနီၤ. ယကဖးပၠးသုနီၤ, ယၤကိာ်ခိၣ် 1 ဆၢဖိ 27, တၢ်လၢပၢ်ကစၢ်ယွၤပာ်ဝဲလၢ အမ့ၢ်တၢ်အကဆှီ ဒီးတၢ်ဘူၣ်တၢ်ဘါနီၢ်နီၢ် ကစၢ်ယွၤပာ်ဝဲ, လၢကလီကလီတဲ religion that God our Father accept, တၢ်ဘူၣ်တၢ်ဘါလၢအ pure and faultless, တၢ်ဘူၣ်တၢ်ဘါလၢအမ့ၢ်အတီ ဒီးအကဆှီလၢပၢ်ကစၢ်ယွၤတူၢ်လိာ်ဝဲန့ၣ် မ့ၢ်မတၤလဲၣ်. မ့ၢ်ဝဲဒၣ်တၢ်အံးက့ၤကွၢ်က့ၤဖိၣ်ဃဲဒီးမုၣ်ကမဲတဖၣ် လၢအတၢ်နးတၢ်ဖှီၣ်အပူၤဒီး တၢ်ပၢလီၤက့ၤပသး ဒ်သိးပသုတဘၣ်တၢ်မၤဘၣ်အၢပှၤလၢဟီၣ်ခိၣ်အဃံးအမူးတဖၣ်တဂ့ၤအဂီၢ်န့ၣ်လီၤ. လံာ်စီဆှံသၢတီၤတဂီၤညါအံၤ တဲ အဝဲဒၣ်ပတဲ နၢ်ပၢၢ်ဂ့ၤအါထီၣ်လိာ်သးဘၣ်ဃးဒီး တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢအမ့ၢ်အတီ true worshipper ဒီးကစၢ်ယွၤလူၤဃုကွၢ်ဝဲ, ဒီးယနာ်လၢ ကကဲထီၣ်တၢ်ဂံၢ်တၢ်ဘါ, ကစၢ်ယွၤကလုၢ်ကထါတဂီၤညါအံၤ ကဲထီၣ်တၢ်ဂံၢ်တၢ်ဘါ, နီၢ်သးတၢ်ဂံၢ်တၢ်ဘါ ဒီးကကဲထီၣ်တၢ်မူ, ကစၢ်ယွၤကလုၢ်ကထါတနံၤညါအံၤ ကဲထီၣ်တၢ်မူလၢနသးပူၤ, ဒီးတၢ်မူဒီးပှဲၤဒီးစိကမီၤ ကကျၢၢ်ဘၢနသးအဂံၢ်ကစဲၤလီၤလၢနသးပူၤ, ဒီးယဃ့လၢယွၤသးစီဆှံအစိကမီၤ ကမၤစၢၤနၤ ကမၤတၢ်ကဆီတလဲနၤ, ဒီးနတၢ်အိၣ်မူအပူၤန့ၣ် ကကပီၤထီၣ် ကပီၤထီၣ် ကပီၤ ကဖျါကကပီၤထီၣ် တၢ်ကပီၤစးထီၣ်ဆိသးလၢပကိာ်ပူၤ ဒီးဖျါလၢတၢ်ချၢ, လၢနကိာ်ပူၤနမ့ၢ်တဒုးကပီၤထီၣ်ဆိဘၣ်န့ၣ်န့ၣ် တၢ်ချၢနကျဲးစၢး မၤကပီၤနသးနာ်က့ နကိာ်ပူၤန့ၣ်ခံးလီၤ. အတကဲတၢ်ကပီၤလၢအမ့ၢ်အတီဘၣ် အိၣ်လီၤနဘၣ် အန့ၣ်န့ၣ် fake ခီပညီ မၤ ဒ်သိးနလီအီၣ်လီၤနသးတခါက့လီၤ. နမၤဒီးဒ်သိးဖျါလီၤဒ်သိးနကဲပှၤတၢ်ကပီၤဖိမတၤဖိ, ဘၣ်ဆၣ်ဒီး လၢနကိာ်ပူၤန့ၣ်ခံးန့ၣ်ခံးလီၤ. အဖျါလီၤဆီ နကိာ်ပူၤမ့ၢ်ကပီၤလၢန့ၣ် တၢ်ချၢန့ၣ်ဖျါကပီၤကြၢးကနၤလီၤ. အဃိန့ၣ် မ်ကစၢ်ယွၤကလုၢ်ကထါတဂီၤညါအံၤန့ၣ် အဝဲဒၣ် ကစၢ်ယွၤကလုၢ်ကထါမ့ၢ်တၢ်ကပီၤ ဒီးမ့ၢ်တၢ်မူ ဒီးအိၣ်ဒီးအစိကမီၤ, တၢ်သၢမံၤန့ၣ် အဂံၢ်ကစဲၤလီၤလၢနပူၤ ကကပီၤထီၣ် ကမူထီၣ်, ဒီးကစၢ်ယွၤကလုၢ်ကထါ အဝဲဒၣ် ပှဲၤဒီးတၢ်စိတၢ်ကမီၤ, အဝဲဒၣ် ကမၤတၢ်လၢနပူၤ ခီဖျိယွၤသးစီဆှံတၢ်မၤစၢၤနၤ, ဒီး နကကပီၤဒိၣ်ထီၣ်အါထီၣ် ဘူးကတၢၢ်လီၤလၢနဖိနလံၤလၢအိၣ်လၢနခီၣ်ထံးန့ၣ် ကွၢ်နၤကထံၣ်အါထီၣ် ကစၢ်ယွၤတၢ်ကပီၤ ခီဖျိနတၢ်အိၣ်မူအပူၤ, ဒီး နတဖျါကျဲၣ်ကျီဒီး ဟီၣ်ခိၣ်ကမူၣ်ဃံးဃူဘၣ်, လၢနဖိကကွၢ်လိနၤ, နခိၣ်နဃၢၤကကွၢ်ထီၣ်တၢ်လၢနၤ အဲၣ်ဒိးဟဲမၤဘူးနၤ အဲၣ်ဒိးဟဲရ့ဒီးနၤ, ပှၤမၤသကိးတၢ်ဒီးနၤမ့ၢ်ဂ့ၤ, တၢ်မၤခိၣ်မ့ၢ်ဂ့ၤ, သမူသကိးလၢတသ့ၣ်ညါကစၢ်ယွၤဒံးဘၣ်မ့ၢ်ဂ့ၤ, နတမုၣ်တခွါလၢတသ့ၣ်ညါကစၢ်ယွၤဒံးဘၣ်မ့ၢ်ဂ့ၤ, အဲၣ်ဒိးဟဲမၤဘူးနၤ, အဲၣ်ဒိး တူၢ်ဘၣ်ဝဲမုာ် တူၢ်ဘၣ်တၢ်ကပီၤ တူၢ်ဘၣ်တၢ်စိတၢ်ကမီၤလၢဟဲလၢကစၢ်ယွၤ, တူၢ်ဘၣ်တၢ်ထူၣ်ဖျဲးနီၤ မ့ၢ်အိၣ်ဘူးဒီးနၤန့ၣ်, မ်နကမ့ၢ်ပှၤဒ်န့ၣ် မ်ကစၢ်ယွၤ အဝဲဒၣ်က release ကပျၢ်လီၤဝဲဒၣ် အ favor အတၢ်ကွၢ်မဲာ် အတၢ်ဘၣ်သးနီၤ, ဒီးမ်ကစၢ်ယွၤက release ဝဲဒၣ်အ loving and kindness အတၢ်အဲၣ်တၢ်ကွံ, ကစၢ်ယွၤအတၢ်ဂ့ၤတၢ်ဝါ, ကစၢ်ယွၤအ prosperity တၢ်အီၣ်ကုးအီပှဲၤ တၢ် opportunity တၢ်ခွဲးတၢ်ယာ်လၢအသီအသီလၢအဂ့ၤအဒိၣ်နီၤ, မ်ကစၢ်ယွၤက enlarge ဝဲဒၣ်န territory ကဒုးလဲၢ်ထီၣ်ဒိၣ်ထီၣ်ဝဲဒၣ် နတၢ်ဖံးတၢ်မၤ နတၢ်အိၣ်မူ every area of your life နီၤ, ကယဲၢ်နတၢ်အိၣ်မူ လၢနဟံၣ်ပူၤဃီပူၤမ့ၢ်ဂ့ၤ မ်ကစၢ်ယွၤ က release ဒီးဒုးထူၣ်ဖျဲး breakthrough ဝဲဒၣ် န relationship နဒီမိၢ်ဝၤ နဟံၣ်ဖိဃီဖိ တၢ်ထူၣ်ဖျဲးကအိၣ်ထီၣ်ပျံၤထးလၢ ဘံတံၢ်ဃာ်တၢ်ကထီၣ်တဲာ်အံၤဝဲဒၣ်နီၤ, တၢ်လၢအိၣ်ဃၢဒၣ်ကိးဘိန့ၣ်န့ၣ် ကဘၣ်တၢ်ထုးထီၣ်ကွံာ်အီၤ လၢကစၢ်ယ့ၣ်ၡူးခရံာ်အမံၤ, ဒီးယဆၢဂ့ၤဆၢဝါနၤ ဒီးတဂီၤညါ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.